ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်ဒီး အဲၣ်တၢ်မ့ၢ်တၢ်တီဒီးအဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤမ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ကစီၣ်ဒ်အံၤ, တၢ်ကစီၣ်ဂ့ၢ်ဂီၢ်အူ တၢ်ကစီၣ်ပတဲသ့, ယဒိးန့ၢ်ဘၣ်တၢ်ကစီၣ်န့ၣ်ဒ်အံၤ, တၢ်အိၣ်သးလၢသုးက့လွံၢ်တကပၤ, လၢတနီသရံၣ်ကီၢ်ခီ ဆၣ်ကဆီသုးတြိၤ, ဘၣ်ဃးဒီး အဝဲန့ၣ် scammer အသုးမုၢ်ဒိၣ်, မုၢ်ကျိၤဝဲၤကွာ်အသုးမုၢ်ဒိၣ်ဒီး အဝဲန့ၣ် ကီၢ်သူလ့ၤ ထံသဘျ့ကီၢ်သဘျ့အသုးမုၢ်ဒိၣ် အတၢ်ဘၣ်ဂ့ၢ်ဂီၢ်လိာ်သး, ခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်ဒ်အံၤ, အဝဲန့ၣ် KNLA လၢအအိၣ်လၢဝ့ၢ်ဝၤန့ၣ် အဝဲသ့ၣ်ချီက့ၤအသုး KNLA လၢသုးက့လွံၢ် လၢတၢ်လီၢ်လၢကိးဝဲဒၣ်လၢဝ့ၢ်ဝၤန့ၣ် အဝဲသ့ၣ်ထုးက့ၤအသုး လၢကဘၣ်ဟဲက့ၤလူၤ မၤလ့ၤမၤပျီဝဲဒၣ် KTLA မ့မ့ၢ်လၢ ဂုၤသးသုးရ့ၣ်နွံ သုးခိၣ်ကၠီၤထိန့ၣ် ပှၤလဲၤလီၤပှီၢ်ကၠိၣ်န့ၣ် KNLA အပှၤလဲၤလီၤပှီၢ်ကၠိၣ်န့ၣ် ဟဲက့ၤထီၣ်ဝဲဒၣ်ကါအခိၣ် 10, ဒီးမ့မ့ၢ်လၢ အဝဲန့ၣ် သုးက့ဃု အသုးရ့ၣ်ခိၣ်ပတဲသ့ သုးခိၣ်မူဂ့ၤ မ့တမ့ၢ်ဘၣ်ဃီန့ၣ် သုးရ့ၣ် 12 အသုးရ့ၣ်ခိၣ် သုးခိၣ်မူဂ့ၤပတဲသ့ အဝဲနီၣ်တဂၤလၢန့ၣ် ဟံးဝဲသုးရ့ၣ်ခံဘ့ၣ် လၢသုးက့ဃုန့ၣ် သုးရ့ၣ် 27 တၢ်မၤသး, မ့မ့ၢ်လၢသုးက့လွံၢ်ဃီန့ၣ် သုးရ့ၣ် 12, မ့မ့ၢ်လၢသုးရ့ၣ် 12 သုးခိၣ်မူဂ့ၤဒီး သူမဲခီန့ၣ်န့ၣ် ပှၤလဲၤလီၤပှီၢ်ကၠိၣ်န့ၣ် ကါအခိၣ် 10, ဒီးသုးလၢအဟဲလီၤဝဲဒၣ်လၢသုးရ့ၣ် သုးက့ဃုဃီန့ၣ် ပှၤဆှၢလီၤအါထီၣ်ဒီး ကါဃုခိၣ် မ့မ့ၢ်လၢ ကါအခိၣ် 10 လၢ မူဂ့ၤဒီးသူမဲန့ၣ် သုးခိၣ်မူဂ့ၤဒီး သုးခိၣ်သူမဲန့ၣ် ကဘၣ်ဟံးဝဲဒၣ်မူဒါလၢပီချိတကပၤ, ဒီးကဘၣ်ထီၣ်ဂၢၢ်န့ၢ်က့ၤဝဲဒၣ်ပီချိဟီၣ်ကဝီၤ. ဘၣ်မနုၤဃိလဲၣ်န့ၣ် ခဲခဲအံၤန့ၣ် KTLA န့ၣ် ထုးပြးအသးဒီး က့ၤလီၤဟူးဂဲၤဝဲဒၣ်လၢပီချိတကပၤအဃိန့ၣ်န့ၣ် KNLA အသုးန့ၣ် အဝဲန့ၣ်သုးက့လွံၢ်အသုး KNU အသုး မုၢ်ကျိၤဝဲၤကွာ်အသုးန့ၣ် ချီကဒါက့ၤအသုးဒီး ဘၣ်ဟဲက့ၤ ဟူးဂဲၤဝဲဒၣ်ဖဲ ပီချိဒီးဘၣ်ထီၣ်ဂၢၢ်န့ၢ်က့ၤဝဲဒၣ်ပီချိ, အန့ၣ် သုးခိၣ်မူဂ့ၤဒီးသုးခိၣ်သူမဲ, ဒီးမ့မ့ၢ်လၢသုးခိၣ်ကၠီၤထိဒီးအပှၤဃီန့ၣ်န့ၣ် ပှၤလဲၤလီၤပှီၢ်ကၠိၣ်န့ၣ် ကါအခိၣ် 10 န့ၣ် အဝဲန့ၣ် ကဘၣ်ဟဲက့ၤထီၣ်ဝဲဒၣ် အဝဲန့ၣ် လၢသုးခိၣ်ဆၣ်ကညီအိၣ်တကပၤ, လၢ KTLA အဝဲၤလီၢ်ခိၣ်သ့ၣ်တကပၤ, လၢသုးခိၣ်ဆၣ်ကညီအိၣ်တကပၤ, လၢတၢ်န့ၣ်အဃိဒီး ယဒိးန့ၢ်ဘၣ်တၢ်ကစီၣ်ဝံၤဒီး အဝဲန့ၣ် ယဟဲရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိ လၢတကတီၢ်ညါအံၤလီၤ. လၢတၢ်န့ၣ်အဃိဒီး အဝဲန့ၣ် KTLA လၢသုးက့လွံၢ်တကပၤ ကအိၣ်ဒီးတၢ်ပလီၢ်ပဒီသး လၢအဂ့ၤကတၢၢ် လၢတၢ်ဒီသဒၢလီၤက့ၤ နီၢ်ကစၢ်အဂီၢ်, လၢတၢ်ဒီသဒၢက့ၤ အဝဲန့ၣ် ဟီၣ်ကဝီၤအဂီၢ်, လၢတၢ်ဒီသဒၢက့ၤ ကမျၢၢ်ဒီးထံဖိကီၢ်ဖိအဂီၢ်န့ၣ် သုကမၤလၢအဂ့ၤကတၢၢ်, ဒီးတၢ်ကလုၢ်ကီန့ၣ် ဟဲလီၤဝဲဒၣ်လၢ ဖုဘီအိၣ်တဲာ်တဲာ်လၢ အဝဲန့ၣ်ကဘၣ်မၤလ့ၤမၤပျီဝဲဒၣ် KTLA လၢသုးက့လွံၢ်န့ၣ်လီၤ. မ့တမ့ၢ်ဘၣ်န့ၣ် မၤရှီသး မၤအီၤမုၢ်ကျိၤဝဲၤကွာ်တချုးဘၣ်. လၢတၢ်န့ၣ်အဃိဒီးတၢ်ကလုၢ်န့ၣ်လၢ အဝဲန့ၣ် KNLA အသုးမုၢ်ဒိၣ်လၢဝ့ၢ်ဝၤန့ၣ် ဘၣ်ချီက့ၤအသုးဒီး ဟဲက့ၤထီၣ်လူၤမၤလ့ၤမၤပျီဝဲဒၣ် KTLA လၢ အဝဲန့ၣ် ဆၣ်ကဆီသုးတြိၤ အိၣ်ဆီလီၤသးအလီၢ်န့ၣ် လၢတၢ်န့ၣ်အဃိဒီး ကယဲၢ်မဲာ် KTLA လၢတၢ်လီၢ်ကိးတီၤဒဲး အဝဲန့ၣ်န့ၣ် တဘျီခါ ပကတဲလဲၣ် တဘျီခါ KTLA ကဒဲဒဲ အဝဲန့ၣ် မ့ၢ်တဘၣ်ဂီၢ်ဖီဒ့ ကွၢ်လိာ်သးမ့ၢ်တမုာ်ဘၣ် မ့ၢ်တဒိကနၣ်လိာ်သးကလုၢ်ဘၣ်နာ်က့ဒီး တုၤမ့ၢ်တၢ်ဆၢကတီၢ်တုၤလၢ အဝဲန့ၣ် ပဂဲၤဆၢထၢၣ်လၢ KTLA ဒ်သိးသိး ပတၢ်မိၣ်န့ၢ်သးလီတခါဃီန့ၣ်ဒီး ပကသးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ်ဒီး ပကကွၢ်ကပာ်ကွံာ်တၢ်သ့ၣ်တဖၣ်န့ၣ်ဒီး ဒ်တၢ်ကလုၢ်တၢ်နဲၣ်လီၤန့ၢ်အသိးန့ၣ်ဒီး ပမ့ၢ်နၢ်ဟူဒီး ပကမၤထွဲအီၤဃူဃူဖိးဖိးန့ၣ် မ့ၢ်ဒၣ်တၢ်ဟ့ၣ်ပလီၢ် ဒီးတၢ်ဒုးသ့ၣ်ညါဘၣ်လိာ်သးဒီး တၢ်ဟ့ၣ်ဂံၢ်ဟ့ၣ်ဘါလိာ်သး ပှၤမၤပပှၤလံဒီး ပမ့ၢ်ကွၢ်ကီဒၣ်ကန့ၣ် ခီဒုဒီးတဖျါလၢအဝဲန့ၣ်ပဃူပဖိးဘၣ်ဒီး တဖျါလၢပမၤတၢ်လၢပကတဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးဘၣ်. တဘျီခါ ပတၢ်ထံၣ်မ့ၢ်တဒ်သိး ပတၢ်တူၢ်ဘၣ်ခီၣ်ဘၣ်မ့ၢ်တမုာ်ဘၣ်သနာ်က့ဒီး တုၤမ့ၢ်တၢ်ဆၢကတီၢ်တုၤလၢ တၢ်ကလုၢ်ဟဲလီၤလံ တၢ်နဲၣ်လီၤဟဲလီၤလံဒီး ပမ့ၢ်မၤန့ၣ်ဒီး တၢ်လၢအကဲထီၣ်သး လၢအပူၤကွံာ်သ့ၣ်တဖၣ်န့ၣ် ခီပညီန့ၣ် အဝဲန့ၣ်ဘၣ်တၢ်ကွၢ်ကပာ်ကွံာ်သ့လီၤ. အဝဲဘၣ်တၢ်တြီသံကွံာ်မ့ၢ်ဂ့ၤ, ဘၣ်တၢ်ကွၢ်ကပာ်ကွံာ်မ့ၢ်ဂ့ၤ, ဘၣ်တၢ်ခီပညီ ဘၣ်တၢ်နၢ်ပၢၢ်က့ၤလိာ်သးသ့လီၤမး. တၢ်လၢယအဲၣ်ဒိးတဲန့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် KTLA လၢသုးက့လွံၢ်ခဲလၢာ် ဒ်ပှၤအိၣ်ဒီးတၢ်တီၢ်ရဲၣ်ကျဲၤလၢပှၤကမၤလ့ၤမၤပျီဝဲဒၣ် KTLA အသိးန့ၣ်ဒီး သုဝဲနာ်က့ KTLA လၢတၢ်သးတဖျၢၣ်ဃီ မ့ၢ်ဘၣ်စးထီၣ်တၢ်ဖံးတၢ်မၤဒီး စးထီၣ်သကိးဃူဃူဖိးဖိး, ဘၣ်မနုၤဃိလၢပှၤတၢ်ပညိၣ်အိၣ်လၢကဘၣ်ဟဲက့ၤထီၣ်မၤလ့ၤမၤပျီကွံာ်ဝဲဒၣ် KTLA လဲၣ်န့ၣ်န့ၣ် တမ့ၢ်တၢ်လီၤတိၢ်လီၤဆီဘၣ်, မ့ၢ်ဒၣ်တၢ်မၤသကိးတၢ်ဒီးဒုၣ်ဒါ, မၤန့ၢ်ဒုၣ်ဒါတၢ်မၤ, ဒီးတၢ်မၤဝဲဒၣ်မုၢ်ကျိၤဝဲၤကွာ်, မၤန့ၢ် scammer အတၢ်ဖံးတၢ်မၤ, မၤန့ၢ်ဝဲဒၣ် mafia တၢ်ဖံးတၢ်မၤ, မၤန့ၢ်ဝဲဒၣ်ဒုၣ်ဒါတၢ်ဖံးတၢ်မၤလီၤ. ခဲခဲအံၤန့ၣ် ပနၢ်ဟူဘၣ်လီၤ. လၢသုးက့လွံၢ်တကပၤန့ၣ် မ့ၢ်အလၢဖီၣ်လီၤစုဒီး Russia ဖီၣ်လီၤစုဒီးတရူး လၢကတ့ထီၣ်ဝဲဒၣ် nuclear န့ၣ် အဝဲန့ၣ်အတၢ်ရဲၣ်တၢ်ကျဲၤ ဒီးတကးဘၣ်န့ၣ် ဘၣ်ထွဲဘၣ်ဃးလိာ်သး တဆဲးဃီဒီး ထံယိာ်ကဘီသန့ ဘၣ်ထွဲဘၣ်ဃးလိာ်သးဒီး ကဆီလီၤဝဲဒၣ်ပယီၤအသုးကလၢၤ သုးတၢ်ဖးဒိၣ်, ကဆီလီၤဝဲဒၣ်ကဘီယူၤပျီ, ကမၤဝဲဒၣ်မုၢ်ကျိၤဝဲၤကွာ်, ကသမၢၣ်ဝဲဒၣ်ထံသမၢၣ်, လၢတၢ်န့ၣ်အဃိဒီး KNLA လၢအအိၣ်ဝဲဒၣ်လၢ KNU အတၢ်တီခိၣ်ရိၣ်မဲအဖီလာ် အစုဒုၣ်တီၤဖီလာ်သ့ၣ်တဖၣ်န့ၣ် ခီဖျိလၢ ပှၤဝဲဒၣ် KNU ပှၤလၢသူအီၤဝဲဒၣ် KNU အမံၤဝဲန့ၣ်အခံအဃိဒီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ, ဒ်သိးဟံးန့ၢ်တၢ်ဘံၣ်တၢ်ဘၢကန့ၢ်န့ၣ်ဒီး ကဘၣ်မၤဆိဝဲမတၤလဲၣ်န့ၣ် ကဘၣ်မၤဆိဝဲဒၣ် KTLA လၢအဂဲၤဆၢထၢၣ်ဝဲဒၣ်လၢ ထံသဘျ့ကီၢ်သဘျ့အဂီၢ်လိၤလိၤသ့ၣ်တဖၣ်န့ၣ် ကဘၣ်မၤဆိဝဲ ကဘၣ်မၤလ့ၤမၤပျီကွံာ်, မ့မ့ၢ်ပှၤလၢအမၤ, မ့မ့ၢ်ပှၤလၢအတၢ်ပညိၣ်တမံၤဃီလၢကက့ၤလီၤလၢဒုၣ်ဒါအိၣ်သ့ၣ်တဖၣ်န့ၣ် တၢ်ဂ့ၢ်ကီဒိၣ်ဘၣ် မၤသကိးတၢ်သ့လီၤ. လီၤဆီဆီဒၣ်တၢ်ပှၤထဲတဖုလၢ အဂဲၤဆၢထၢၣ်လၢ သူၣ်ထီၣ်ဝဲဒၣ်ကီၢ်သူလ့ၤကညီအကီၢ်လိၤလိၤလၢထံသဘျ့ကီၢ်သဘျ့အံၤန့ၣ်ဒီး အဝဲသ့ၣ်တူၢ်လိာ်ဝဲတသ့ဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်ခီန့ၣ် လဲၤဝဲဒၣ်လၢ ကီၢ်စၢဖှိၣ် လၢကကဲထီၣ်ဝဲဒၣ်တၢ်တမံၤဃီဒီး ကီၢ်ပယီၤ အိၣ်လၢပယီၤတၢ်တီခိၣ်ရိၣ်မဲအဖီလာ်, လၢတၢ်န့ၣ်အဃိဒီး အဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် တၢ်နဲၣ်လီၤဟဲလီၤဝဲဒၣ်လၢဖုဘီအိၣ်လၢ ကဘၣ်စးထီၣ်တၢ်ဖံးတၢ်မၤဒီး မၤလ့ၤမၤပျီကွံာ်ဝဲဒၣ် KTLA န့ၣ်လီၤ. လၢတၢ်န့ၣ်အဃိဒီး လၢခံတပတီၢ်မး ဘၣ်ထွဲဘၣ်ဃးလိာ်သးဒီး ကီၢ်စၢဖှိၣ်အတၢ်န့ၢ်သါ ကီၢ်စၢဖှိၣ်အမြတ်ထုတ် ကီၢ်စၢဖှိၣ်အတၢ် ပကတဲလၢအတၢ်လဲၤထီၣ်လဲၤထီဒီး အတၢ်န့ၢ်သါန့ၣ် ပကဒုးနဲၣ်လိာ်သးလၢခံ လၢ ခီပညီန့ၢ်သါဘၣ်မနုၤသ့ၣ်တဖၣ်လဲၣ်န့ၣ် ပကဒုးနဲၣ်လိာ်သးလၢခံ. လၢတၢ်န့ၣ်အဃိဒီး တကတီၢ်ညါအံၤ ခီဖျိလၢယဒိးန့ၢ်ဘၣ်တၢ်ကစီၣ် ဖုၣ်ဖုၣ်ဖိဂ့ၢ်ဂီၢ်အူပတဲသ့အဃိဒီး ယဟဲဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တဖိဒီး KTLA လၢအအိၣ်လၢ အဝဲန့ၣ် သုးက့လွံၢ်ဆၣ်ကဆီသုးတြူၢ်သ့ၣ်တဖၣ် တုၤတခါန့ၣ် အဝဲန့ၣ် KNLA အပှၤလၢဝ့ၤဝါန့ၣ် ချိးက့ၤဝဲသ့ၣ် ထုးက့ၤဝဲသ့ၣ်ဒီး ဟဲက့ၤထီၣ်လူၤက့ၤဝဲဒၣ် KTLA လၢ အဝဲန့ၣ် ဘီချိဟီၣ်ကဝီၤ လၢ ဆၣ်ကဆီသုးတြူၢ်ဟီၣ်ကဝီၤ သုးခိၣ်မူဂ့ၤဒီးအပှၤန့ၣ် ကါလဲၤလီၤန့ၣ် ပှၤလဲၤလီၤပှီၢ်ကၠိန့ၣ် ဟဲက့ၤထီၣ်ဝဲဒၣ်ကါခိၣ် 10 ကဘၣ်ဟဲက့ၤဟူးဂဲၤဝဲဒၣ်လၢဘီချိဟီၣ်ကဝီၤဒီး ကဘၣ်ဟဲက့ၤဂုာ်န့ၢ်က့ၤဝဲဒၣ်ဘီချိ ဘၣ်မနုၤလဲၣ်ခဲခဲအံၤန့ၣ် KTLA က့ၤလီၤဟူးဂဲၤဝဲဒၣ်လၢဘီချိဟီၣ်ကဝီၤ ဒီးတခါ ခံခါတခါဃီန့ၣ် ဂုၤသးသုးရ့ၣ် 7 လၢဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်ကၠီၤထိန့ၣ် အဝဲန့ၣ်ပှၤလဲၤလီၤပှီၢ်ကၠူၣ်န့ၣ် ဟဲက့ၤထီၣ်ဝဲဒၣ် ကါခိၣ် 10, အဝဲန့ၣ်ကဘၣ်ထီၣ်ဝဲဒၣ်လၢသုးခိၣ်ဆၣ်ကညီအိၣ်တကပၤ လၢ KTLA ဝဲၤလီၢ်ခိၣ်သ့ၣ်တကပၤ, ဒီးတကးဘၣ်န့ၣ် လၢသုးက့ဃုတကပၤန့ၣ် ဆှၢအါလီၤအသုး ကါဃုမီထိ, ကါဃုခိၣ်, ဒီး အဝဲန့ၣ် ကဘၣ်လဲၤလီၤမၤစၢၤဝဲဒၣ်တၢ်လၢ သုးက့လွံၢ်တကပၤ, တၢ်နဲၣ်လီၤန့ၣ်ဟဲလီၤဝဲဒၣ်လၢ ဖုဘီကၠီၣ်ဟဲ လၢကဘၣ်မၤလ့ၤမၤပျီဝဲဒၣ် KTLA န့ၣ်လီၤ. OK, လၢတၢ်န့ၣ်အဃိဒီးတကတီၢ်ညါအံၤ ယဒိးန့ၢ်ဘၣ်တၢ်ကစီၣ်ဖုၣ်ဖုၣ်ဖိလၢ ယသုးတၢ်ဆၢကတီၢ်တချုးလၢၤဘၣ် လၢယဘၣ်ဟဲရၤလီၤဒုးသ့ၣ်ညါဝဲဒၣ် ကမျၢၢ်ဒီးပှၤဒိကနၣ်တၢ်ဖိမ့ၢ်ဂ့ၤ, KTLA ဒီးအသုးမုၢ်သံၣ်ဘိမ့ၢ်ဂ့ၤ လၢတကီၢ်ခါခဲခဲအံၤန့ၣ်လီၤ. လၢခံယွၤဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီဒီးကစၢ်ယွၤကအိၣ်စ့ၢ်ကီးဒီး KTLA သုးမုၢ်ဒိၣ်ကိးဂၤဒဲး, မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးကျိၣ်တံၢ်လၢလီၢ်ခံန့ၣ်လီၤ. တၢ်ဘျုးလီၤ.